ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး တဟါညါပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤလီၤတီၢ် အဝဲလီၤတိၢ်လီၤဆီဒိၣ်ဒိၣ်မုၢ်မုၢ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီးဂုၤဂၤဒ်တအိၣ်ဘၣ်. အိၣ်ဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢ ကပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢ ဘၣ်ဃးဝဲ ရၤမတံဟီၣ်ကဝီၤပူၤ တၢ်လီၢ်အါတီၤလၢ တရူးတၢ်ပာ်လီၤဝဲတၢ်ဘျၢလီၤကျိၣ်စ့ဟီၣ်ကဝီၤတၢ်လီၢ်သ့ၣ်တဖၣ်လၢတၢ်သးကျိၣ်သးစ့တၢ်မၤအလီၢ်သ့ၣ်တဖၣ်အံၤန့ၣ် တနံၤဘၣ်တနံၤ တသီဘၣ်တသီ တၢ်လူၤကိးအါထီၣ်ဝဲဒၣ်ပှၤမၤတၢ်ဖိသ့ၣ်တဖၣ်အဂီၢ်န့ၣ် ပှၤလၢအဃုတၢ်ဖံးတၢ်မၤတဂၤလၢဟးလူၤ အဝဲဆဲးကျိးန့ၢ်ဝဲဒၣ်ပှၤမၤတၢ်ဖိတဂၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဆူ မၤတၢ်ဖိတၢ်ကစီၣ်အိၣ်တကးဘၣ်မဲာ်ညါ လၢတၢ်ကစီၣ်သန့ ဘိးဘၣ်ရၤလီၤသးဒ်အမ့ၢ်ဝဲကညီတၢ်ကစီၣ် KIC စ့ၢ်ကီးပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဝဲအံၤန့ၣ်လီၤ. တၢ်ဝဲန့ၣ်တၢ်ကစီၣ်တၢတခါ တၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်လၢ KNU ဒူသထူၣ်ကီၢ်ရ့ၣ်သုးက့နီၣ်ဂံၢ် 1 ကၠဲၣ်ထိးကီၢ်ဆၣ်အပူၤ တၢ်ခးသံက့ၤဝဲဒၣ်သုးမီၤစိရိၤ သဝီသးပှၢ်လီၢ်လံၤတဂၤ လၢအမၤတ့ၢ်တၢ်မၤလၢအမ့ၢ်ဝဲ ပြည်သူ့စစ် ဒီးအဝဲ တၢ်ဟူးတၢ်ဂဲၤလၢတဘံၣ်တဘၢဝဲလၢကမျၢၢ်သ့ၣ်တဖၣ်ဖီခိၣ် ပှၤတၢ်ပၢၢ်ဆၢသ့ၣ်တဖၣ်ဖီခိၣ်ဘၣ်အဃိ ဘၣ်တၢ်ခးသံက့ၤဝဲအဂ့ၢ် တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်လၢ တၢ်ဂ့ၢ်တၢ်ကျိၤတၢတခါ ဒီပုၢ်ဒီဝဲၢ်မ့ၢ်နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတၢတခါအံၤန့ၣ် အဝဲဒၣ်ဘၣ်တၢ်ကွဲးလီၤဝဲတၢ်ဂ့ၢ်တၢ်ကျိၤဒ်န့ၣ်ဒ်အံၤမ့ၢ်နီၤ ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢလၢအမ့ၢ်ဝဲဒၣ် ရၤမတံဟီၣ်ကဝီၤတရူးတၢ်သးကျိၣ်သးစ့အလီၢ် ယဲၢ်တီၤ ကိးအါထီၣ်ဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ်လီၤ. တဲဝဲဒၣ် လါ January အသီ 20 2024 အနံၤ တၢ်ကစီၣ်တၢ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤနီၤ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ရၤမတံဟီၣ်ကဝီၤတၢ်သးကျိၣ်သးစ့ company လၢအတဘၣ်ဖိးမံဒီးတၢ်သိၣ်တၢ်သီ သဲစးတၢ်ဘျၢတၢ်ဖံးတၢ်မၤတဖၣ် company တၢ်လီၢ်တဖၣ် ကိးအါထီၣ်ဝဲဒၣ်ပှၤမၤတၢ်ဖိအသီဒီး ပှၤမၤတၢ်ဖိအသီတဖၣ်စးထီၣ်နုာ်လီၤအိၣ်ဝဲဒၣ်အဂ့ၢ်န့ၣ် တၢ်ဖံးတၢ်မၤတဖၣ် လဲၤတရံးအသး ဘၣ်ဘျီးဘၣ်ဒါဝဲဒၣ်ကိးမုၢ်နံၤဒဲးဃၣ်ဃၣ်အဂ့ၢ်န့ၣ်လီၤ. ကီၢ်ကၠီၣ်တဲၣ်ဒီးကီၢ်ပယီၤ သုးခိၣ်သုးနၢ်သ့ၣ်တဖၣ် ဒီး အဝဲ ကီၢ်ကၠီၣ်တဲၣ်ဒီးကီၢ်ပယီၤသုးခိၣ်သုးနၢ်အဒိၣ်အထီသ့ၣ်တဖၣ်မ့ၢ်နီၤ မၤဝဲဒၣ်တၢ်ထံၣ်လိာ်အိၣ်သကိး တၢ်တၢပီၢ်တၢပီသကိး ဘၣ်ဃးဝဲဒၣ်တၢ်အိၣ်ဖှိၣ် လၢဘၣ်ဃးကီၢ်ဆၢတၢ်ဘံၣ်တၢ်ဘၢကဂ့ၤထီၣ်အဂီၢ် မၤဝဲပှဲၤထီၣ်ဝဲဒၣ် တၢ်ကတိၤသကိးတၢ်ပှဲၤထီၣ်ဝဲဒၣ်သၢဘျီလံ ဘၣ်ဆၣ်သနာ်က့နီၤ ရၤမတံဟီၣ်ကဝီၤတၢ်သးကျိၣ်သးစ့ ဃဲသဲယိၣ် တၢ်လံၣ်အီၣ်လီအီၣ် တၢ်လံၣ်အီၣ်လီအီၣ်တၢ်အလီၢ်အကျဲမ့ၢ်ဂ့ၤ တၢ်အီၣ်ကျး တၢ်ဖံးတၢ်မၤအလီၢ်တဖၣ် တၢ်ကိးအါထီၣ်ပှၤမၤတၢ်ဖိအသီ တၢ်ဖံးတၢ်မၤ လဲၤတရံးအသး ဘၣ်လီၢ်ဘၣ်စး အဝဲဒၣ်ကိးမုၢ်နံၤဒဲး တနံၤဘၣ်တနံၤနီၤ ပှၤလၢအဃုန့ၢ်ပှၤလၢကဖံးကမၤတၢ်ဃုဆဲးကျိးတၢ်တဂၤ စံးဘၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. တဲဝဲဒၣ် ဒီးအဝဲတဲအါထီၣ်ဝဲဒၣ် ရၤမတံအဝ့ၢ် casino တဖၣ် casino တၢ်လီၢ်တဖၣ်န့ၣ် ဘၣ်ဃးတၢ်လံၣ်အီၣ်ကျိၣ်စ့လၢ online ပူၤမ့ၢ်ဂ့ၤ, တၢ်သးကျိၣ်သးစ့စရီတဖၣ်, တၢ်မၤတၢ်တဖၣ် ပှၤလိၣ်ဘၣ်အါထီၣ်ဝဲဒၣ်ပှၤကညီန့ၣ်လီၤ. လိၣ်ဘၣ်အါထီၣ်ပှၤမၤတၢ်မၤဖိနီၤ, အဝဲသ့ၣ်ဖီၣ်ဝဲဒၣ် computer, ပှၤသိၣ်လိတၢ်တဖၣ်မၤလိဝဲသ့ၣ်လၢ computer, ဒီးပှၤသီသ့ၣ်တဖၣ်မ့ၢ်ဟဲဒီး တၢ်သိၣ်လိအါထီၣ်ဝဲသ့ၣ်ဝံၤ, ဒီးတၢ်လီၢ်လၢပှၤမ့ၢ်လိၣ်ဘၣ်ဝဲဒၣ်ပှၤဘၣ်ဖီၣ် computer လၢတၢ်လီၢ်အဂၤသ့ၣ်တဖၣ်န့ၣ် အဝဲသ့ၣ်ဆှၢဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤ. တဲဝဲဒၣ်မ့ၢ်နီၤ ဘၣ်မၤလိအဝဲသ့ၣ်တရူး ဘၣ်မၤလိအါထီၣ်စ့ၢ်ကီးဒီး အဝဲသ့ၣ်တရူးကျိာ် ကီၤလၤဝါကျိာ်သ့ၣ်တဖၣ်န့ၣ်လီၤ. တၢ်မၤလိဝဲသ့ၣ်စ့ၢ်ကီးဖဲန့ၣ်န့ၣ်လီၤ. တၢ်ဘူးတၢ်လဲလါလဲတခီန့ၣ် တၢ်စးထီၣ်ဟ့ၣ်ဝဲဒၣ်တလါန့ၣ် 8 မၢ တုၤဝဲဒၣ်လၢ 2500 မၢဘးန့ၣ်လီၤ. ဆၢကတီၢ်ခဲအံၤ တၢ်ကစီၣ်ဃုထီၣ်ဝဲလၢ တၢ်ကဖီၣ်ဝဲ အဝဲသ့ၣ်တၢ်သးကျိၣ်သးစ့အလီၢ် ဟီၣ်ကဝီၤတၢ်လီၢ်သ့ၣ်တဖၣ်အံၤ ဘၣ်ဆၣ်သနာ်က့ ပှၤလၢအအိၣ်ခိးတၢ်သမံသမိး gate လၢတၢ်သးကျိၣ်သးစ့အလီၢ်သ့ၣ်တဖၣ်န့ၣ် တၢ်ကိၢ်တၢ်ဂီၤတအိၣ်ဝဲနီတမံၤဘၣ်. လဲၤဒၣ်အသးမၤဒၣ်တၢ် ဒ်တၢ်လဲၤတရံးအသးကိးမုၢ်နံၤဒဲး ခုၣ်ခုၣ်မုာ်မုာ် ခုၣ်ခုၣ်ယဲၢ်ယဲၢ်န့ၣ်လီၤ. တဲဝဲဒၣ် အဝဲန့ၣ်မ့ၢ်ဝဲဒၣ် ရၤမတံဟီၣ်ကဝီၤပှၤအိၣ်ဖဲန့ၣ်တဂၤစံးဝဲန့ၣ်လီၤ. ဆၢကတီၢ်ခဲအံၤ ရၤမတံဟီၣ်ကဝီၤတရူး အဝဲတၢ်သးကျိၣ်သးစ့ဒီး company လၢတဘၣ်ဘျိးဘၣ်ဒါသဲစးတၢ်ဖံးတၢ်မၤအကျိၤအကျဲကလုာ်ကလုာ်တဖၣ် အါထီၣ်ဝဲဒၣ်အါန့ၢ်ဒံးအဖျၢၣ် 300 ဘျဲၣ်ဃၣ်ဃၣ်န့ၣ်လီၤ. အါတက့ၢ်တရူးလၢအတအိၣ်ဒီးလံာ်အုၣ်သးလၢအဖိးမံသဲစးဒီးထံကီၢ်တၢ်ဟဲနုာ်သ့ၣ်တဖၣ်ဟဲနုာ်လီၤအိၣ်ဝဲဒၣ်န့ၣ်လီၤ. တၢ်သူၣ်ထီၣ်ဒ်အမ့ၢ် hotel တၢ်သူၣ်ထီၣ်လၢအပတီၢ်ထီတဖၣ် အိၣ်ထီၣ်ဝဲဒၣ်ဖဲရၤမတံဟီၣ်ကဝီၤပူၤအဖျၢၣ်လၢအကယၤဘျဲၣ်လံန့ၣ်လီၤ. Company တၢ်သူၣ်ထီၣ်သ့ၣ်တဖၣ် hotel သ့ၣ်တဖၣ် န့ၢ်ဘၣ်တၢ်ခွဲးတၢ်ယာ်လၢ အဝဲသုးမီၤစိရိၤ ပှၤပၢဆှၢတၢ်ကီၢ်စဲၣ်ခိၣ်နၢ်သ့ၣ်တဖၣ်ဒီး အဝဲဒၣ် BGF အခိၣ်အနၢ်သ့ၣ်တဖၣ်အဃိ တၢ်သူၣ်ထီၣ်သ့ၣ်တဖၣ်အံၤန့ၣ် အဝဲသ့ၣ်သူၣ်ထီၣ်သဘျ့ဝဲဒၣ် ဒီးမၤဒိၣ်ထီၣ်လဲၢ်ထီၣ်ဝဲဒၣ်န့ၢ်ဝဲဒၣ်ရုၢ်ရုၢ်ကိးမုၢ်နံၤဒဲးဃၣ်ဃၣ်န့ၣ် လၢတအိၣ်ဒီးတၢ်ကိၢ်တၢ်ဂီၤတၢ်ပျံၤတၢ်ဖုးနီတမံၤဘၣ်. ဘၣ်ဃးတၢ်ဂ့ၢ်ဝဲအံၤန့ၣ် သုးမီၤစိရိၤရၤမတံဟီၣ်ကဝီၤ ပှၤဖီၣ်ဝဲဒၣ်ဟီၣ်ခိၣ်ကပံာ် အလံာ်အုၣ်သးစရီ ပှၤမၤသကိးတၢ်ဘူးတံၢ်တံၢ်တဂၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်လီၤ. အဝဲပာ်ဖျါထီၣ်ဝဲဒ်န့ၣ် ဒီးစဲးပာ်ဖျါထီၣ်ကဒီးဝဲဒ်လဲၣ်န့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤနီၤ သုးမီၤစိရိၤဒီး BGF နီၤ သဝီသးပှၢ်နီၤ ကဲဒၣ်အုပ်ချုပ်ရေးမှူးမ့ၢ်နီၤ တၢ်လၢအုပ်ချုပ်ရေးမှူးန့ၣ် ပှၤကိးဒၣ်ယွၤအုပ်ချုပ်ရေးမှူးလၢအပူၤကွံာ်န့ၣ် ပှၤကိးယွၤသူယံမ့ၢ်နီၤ ခံလဲၤထီၣ်လဲၤထီအဃိန့ၣ် ပှၤကိးလၢအဝဲသဝီသးပှၢ်ဒ်န့ၣ် သဝီသးပှၢ်ဖဲရၤမတံအဝ့ၢ်တဂၤလၢအဝဲ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအိၣ်ဝဲဒၣ်စ့ၢ်ကီးဒ်အံၤမ့ၢ်နီၤ အဝဲဒၣ် အဝဲပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဒ် ရၤမတံဟီၣ်ကဝီၤပူၤနီၤ တရူးဟဲအိၣ်ထီၣ်အါထီၣ်ဝဲဒၣ်အါမးဒိၣ်မး ခဲအံၤသ့ၣ်တဖၣ်အိးထီၣ်စ့ၢ်ကီးဝဲဒၣ်တၢ်အီၣ်တၢ်အီအကျါမ့ၢ်ဂ့ၤ, တၢ်ဆါတၢ်ပှ့ၤအကျါသ့ၣ်တဖၣ်မ့ၢ်ဂ့ၤ, ဖၠါပူၤမ့ၢ်နီၤ ဖၠါသ့ၣ်တဖၣ်မ့ၢ် ခီပညီ ဆိုင် မ့ၢ် အိးထီၣ်ဝဲဒီဒူၣ်ဒီထၢ, ဒီးအသ့ၣ်အိးထီၣ်ဝဲစ့ၢ်ကီးဒီး က့ယိၣ်သ့ၣ်တဖၣ် ဒီး ဒုးအိၣ်ထီၣ်အါထီၣ်ဝဲစ့ၢ်ကီးဒီး တၢ်ဆါလီၤအီၣ်သးဟံၣ်ဒၢဖိသ့ၣ်တဖၣ်အါထီၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ်ရၤမတံဝ့ၢ်ကိးဂီၤဒ့ 5 ဒီးကိးဂီၤဒ့ 3 န့ၣ် ဆၢကတီၢ်ခဲအံၤပှၤငါအါထီၣ်ဝဲဒၣ် ပှၤဟံၣ်ဒၢဖိတဖၣ်န့ၣ်လီၤ. ခီပညီန့ၣ် ပှၤခးဝဲညၣ်က့မ့ၢ် ကိးဒၣ်ညၣ်က့နီၤ ညၣ်ဝီၤသ့ၣ်က့ယၤမ့ၢ်နၤလဲၣ်လီၤဒ်န့ၣ်ဒီး ခီပညီပှၤဃဲသဲယုၢ်လၢအဆံးသ့ၣ်တဖၣ်န့ၣ်မ့ၢ်နီၤ အိၣ်ထီၣ်ဝဲ ဒီး casino တၢ်တၤကျိၣ်တၤစ့အလီၢ်သ့ၣ်တဖၣ်အါထီၣ်ဝဲ ဒ်န့ၣ်အသိးစ့ၢ်ကီးန့ၣ် တဲဝဲဒၣ်မ့ၢ်နီၤ အါထီၣ်ဝဲအဃိနီၤ ပှၤဟဲအိၣ်အါထီၣ်ဝဲလီၤ. ခီဖျိ သုးမီၤစိရိၤဒီး အဝဲ သုးမီၤစိရိၤအပၢၤကီၢ် BGF တဖၣ် အိးထီၣ်ဝဲတၢ်လီၢ်ဟီၣ်ကဝီၤသ့ၣ်တဖၣ်အံၤအဃိ သဝီဖိဒီးသဝီသးပှၢ်လၢအအိၣ်ဖဲဟီၣ်ကဝီၤဘၣ် တဲအါတၢ်တဘူၣ်နီတမံၤဘၣ်န့ၣ်လီၤ. တဲအါတၢ်တဘူၣ်နီတမံၤဘၣ်နီၤ. ခ့တၢ်လဲၤထီၣ်လဲၤထီ ဟးဂီၤအါထီၣ်ဒီး ကျဲဟးဂီၤအါထီၣ်အဃိ တၢ်ဒုးတၢ်ယၤကဲထီၣ်လၢဟီၣ်ကဝီၤအါတီၤ ကျဲတဖၣ်တၢ်လ့လိၤက့ၤထီၣ်တသ့လၢၤတညီလၢၤဘၣ်အဃိ တၢ်ဖံးတၢ်မၤလၢ အဝဲသူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ် ကမၤဝဲအဂီၢ်န့ၣ် အဝဲသ့ၣ်ဃုကျဲဂၤတအိၣ်ဘၣ် နုာ်လီၤမၤဝဲတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. တၢ်ဆၢတနီၤနီၤ ဘၣ်ဃုထၢက့ၤဝဲကျဲဒ်အံၤဒီး ဃုဖံးဃုမၤဒီးနုာ်လီၤမၤတၢ်လၢ က့ယိၣ် casino ဒီးတၢ်ဆါလီၤအီၣ်သးနီၢ်ခိက့ၢ်ဂီၤ ဟံၣ်ဒၢဖိသ့ၣ်တဖၣ် မ့ၢ်တဘၣ်လီၤဘၣ်စး company တဖျၢၣ်ဘၣ်ဆၣ် အဝဲသ့ၣ်ဆီတလဲဒီးဝဲ လၢတၢ်လီၢ်လၢအသီတနံၤဘၣ်တနံၤ အသ့ၣ်လုၢ်အီၣ်က့ၤသးသမူဒ်န့ၣ်အိၣ်ဝဲဒၣ်န့ၣ်လီၤ. ရၤမတံဝ့ၢ် ရွှေကုက္ကို မန်းထိတလ့ KK Park ကၠီၣ်ခဲ ဝီၤလ့ၤ ဟီၣ်ကဝီၤတဖၣ်အံၤန့ၣ် လၢ အအိၣ်ကွၢ်ဆၢၣ်မဲာ်လိာ်သးဒီး ကီၢ်ကၠီၣ်တဲၣ်တၢ်လီၢ်သ့ၣ်တဖၣ်စ့ၢ်ကီး ကၠီၣ်တဲၣ်သုးသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢ ကွၢ်စုကွၢ်လ့ၤဝဲဒၣ်တဘျုးနံၤတဘျုးသီလံ လၢတၢ်ရဲၣ်တၢ်ကျဲၤလၢ အသ့ၣ်မၤဝဲဒ်သိး တၢၣ်ပီၣ်တၢၣ်ပီသကိးဝဲဒၣ်ကီၢ်ခံဘ့ၣ်အဘၢၣ်စၢၤလၢကနုာ်လီၤဖီၣ်ဝဲဒၣ်န့ၣ် ဘၣ်ဆၣ်သနာ်က့သဝီဖိလၢကွၢ်စိဒီးတယာ်ဝဲတဖၣ်တဲဝဲဒၣ်လၢ ကၠီၣ်တဲၣ်သုးသ့ၣ်တဖၣ်လီၤဂာ်ဒ်သိး ဟဲမၤဝံၤတၢ်မံၤလီၤ. လၢကနုာ်လီၤရဲၣ်ကျဲၤကနုာ်လီၤဖီၣ်ဝဲအဂီၢ်န့ၣ် အတၢ်တီၢ်ဘၣ်တၢ်ရဲၣ်တၢ်ကျဲၤတအိၣ်ဝဲဖျါဝဲနီတမံၤဘၣ်အဂ့ၢ်န့ၣ်လီၤ. ဒီးဆၢကတီၢ်ခဲအံၤ ရၤမတံဟီၣ်ကဝီၤ တၢ်တၤကျိၣ်တၤစ့အလီၢ် casino တၢ်လီၢ်အိၣ်အါ ဟီၣ်ကဝီၤချၢတဖၣ်ဒ်အမ့ၢ်ဝဲဒၣ် တၢ်လီၢ်လၢတၢ်ကဲထီၣ်သး တၢ်လီၢ်လၢဟီၣ်ကဝီၤချၢသ့ၣ်တဖၣ်စ့ၢ်ကီး တၢ်လီၢ်လၢဒ်မ့ၢ်ရၤမတံအဝ့ၢ်ချၢ လဲခၣ်တီၣ် အ့ရှါကျဲမုၢ်ခိၣ် သ့ၣ်ငါညီဒီး သဝီပူၤတကပၤ သုးမီၤစိရိၤသုးကလၢၤ စကစ 355 275 တၢ်လီၢ်တဖၣ်မ့ၢ်ဂ့ၤ ဒီးပသ့ၣ်ညါဝဲဒၣ်လၢ အဝဲဒၣ် ရၤမတံသ့ၣ်ငါညီဒီး လၢမ့ၢ် ကုန်သွယ်ရေးဇုန် တၢ်လီၢ်ဟီၣ်ကဝီၤသ့ၣ်တဖၣ် KNLA KNDO ဒီး PDF ဒီးသုးမီၤစိရိၤ ဘၣ်ဆၣ်တၢ်ဒုးကဲထီၣ်ဝဲကိးမုၢ်နံၤဒဲးဃၣ်ဃၣ်ဒီး မီၤစိရိၤတကပၤတၢ်ဟဲကွံာ်လီၤဝဲကျိဖးဒိၣ် အဝဲကျိဖးဒိၣ် မ့ၣ်ပိၢ်သ့ၣ်တဖၣ်မ့ၢ်ဂ့ၤ တၢ်ခးလီၤကျိဖးဒိၣ်အဂ့ၢ်န့ၣ် အိၣ်ဝဲဒၣ်ထီဘိတဘိယူၢ်ဃီအဂ့ၢ်န့ၣ်လီၤ. ဒီးဘၣ်ဃးတၢ်ဂ့ၢ်တၢ်ကျိၤလၢ ထံကီၢ်ခံဘ့ၣ်တၢ်ရဲၣ်တၢ်ကျဲၤအိၣ်ထီၣ်ဝဲဒၣ်လၢတၢ်ကဒုးလီၤမၤဟးဂီၤဝဲရၤမတံ အဟီၣ်ကဝီၤ ဒီးတၢ်ကလူးဖီၣ်ဝဲတၢ်တၤကျိၣ်တၤစ့အလီၢ်အံၤန့ၣ် KNU ပှၤကတိၤတၢ်ပၢတကပၤဟီပာ်ဖျါထီၣ်ဝဲဒၣ်လၢ ဘၣ်ဃးတၢ်ဂ့ၢ်လၢ ကီၢ်ခံဘ့ၣ်အတၢ်ဖံးတၢ်မၤန့ၣ် တၢ်ဂ့ၢ်သ့ၣ်တဖၣ်အံၤ တဘၣ်ထွဲဘၣ်ဃးဝဲဒၣ်ဒီးပဝဲ KNU KNLA KNDO တၢ်နီတမံၤဘၣ်အဃိ တၢ်ကိၢ်တၢ်ဂီၤလၢပအိၣ်သ့ၣ်တဖၣ် တဘၣ်ထွဲဘၣ်ဃးဒီးပှၤနီတမံၤဘၣ်. သနူတၢ်ကစီၣ်သဘျ့သ့ၣ်တဖၣ်ဃူဒီးဟးထီၣ်ဝဲတၢ်ကစီၣ်ပူၤလၢတၢ်တဲဒၣ်ဒ်န့ၣ်သ့ၣ်တဖၣ်န့ၣ် အဂ့ၢ်အကျိၤဘၣ်ဆၣ် တၢ်ဂ့ၢ်သ့ၣ်တဖၣ်န့ၣ် တဘၣ်ဃးဒီးပဝဲ KNU လၢၤဘၣ်. ပဝဲ KNU တၢ်ဖံးတၢ်မၤလၢပဖံးပမၤသ့ၣ်တဖၣ်အံၤန့ၣ် ပဘှီဘၣ်ဘှါရှဲက့ၤ ပှၤလၢဖံးတၢ်မၤတၢ်လၢတဖိးမံသဲစးသ့ၣ်တဖၣ် အိၣ်ဒီးတၢ်တိာ်ကျဲၤပနိသနၢၣ်လၢ တၢ်ကထီၣ်ဟံးထီၣ်ဖီၣ်ထီၣ်သဲစးတၢ်ဘျၢဒ်တၢ်သိၣ်တၢ်သီအိၣ်အသိးန့ၣ် ပရဲၣ်ပကျဲၤပာ်ဝဲလီၤ. ခံကီၢ်ခံဘ့ၣ်အတၢ်ရဲၣ်တၢ်ကျဲၤအတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်န့ၣ် တမ့ၢ်လၢကကဲထီၣ်လိၣ်ထီၣ်ဘၣ် ပထံၣ်စ့ၢ်ကီးလၢဝဲဒၣ်လၢ မ့ၢ်ဒၣ်ကၠီၣ်တဲၣ်ဒီးသုးမီၤစိရိၤသ့ၣ်တဖၣ်အံၤ မ့ၢ်ဒၣ်ကျဲတဘိဃီလီၤ. ဒ်အဝဲတရူးဒီး ကီၢ်ပယီၤကီၢ်ဆၢတကပၤ တၢ်တၤကျိၣ်တၤစ့အလီၢ် တရူးသ့ၣ်တဖၣ်လိၣ်ဘၣ်ဝဲလၢကလီၤဘံၣ်လီၤဘၢအဂီၢ်န့ၣ် တရူးသ့ၣ်တဖၣ်ဟ့ၣ်ကစၢ်ထီၣ်ဝဲတၢ်ပၢၢ်ဆၢက့ၤဒုးဖျိးက့ၤဝဲဟီၣ်ကဝီၤသ့ၣ်တဖၣ်အသိး ဒ်န့ၣ်အသိးစ့ၢ်ကီးလၢကီၢ်ကၠီၣ်တဲၣ်ဒီးကီၢ်ပယီၤဆၢသ့ၣ်ကီး ကၠီၣ်တဲၣ်တကပၤ အဝဲသ့ၣ်လိၣ်ဘၣ်ဝဲလၢဟီၣ်ကဝီၤတၢ်လီၢ်သ့ၣ်တဖၣ်အံၤ ကလီၤမၢ်က့ၤဝဲလၢတၢ်တၤကျိၣ်တၤစ့တၢ်ဘံၣ်တၢ်ဘၢကီၢ်ဆၢကဂ့ၤထီၣ်အဂီၢ် မုၢ်ကျိၤဝဲၤကွာ်ကဘၣ်လီၢ်ဖီၣ်ဒ့အဂီၢ်န့ၣ် တၢၣ်ပီၣ်တၢၣ်ပီဝဲဒီးကီၢ်ပယီၤ သနာ်က့ပယီၤခိၣ်နၢ်သ့ၣ်တဖၣ်န့ၣ် မ့ၢ်ဝဲဂံၢ်ခီၣ်ထံးကျဲတဘိလၢအဝဲသ့ၣ်သူၣ်ထီၣ် company တၢ်ဘျၢဒီးကွဲနုာ်လီၤဝဲပှၤသ့ၣ်တဖၣ်အံၤအဃိ တၢ်ဂ့ၢ်သ့ၣ်တဖၣ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးပှၤလၢ မၤသကိးတၢ်ဒီးပသုးမီၤစိရိၤဒီး မၤတၢ်တၢ်ဃုတၢ်မုၢ်ကျိၤဝဲၤကွာ် တဘၣ်ထွဲဒီးပဝဲ KNU အဂ့ၢ်နီတမံၤဘၣ်. လၢပဝဲ KNU တၢ်တိာ်ကျဲၤဒီး KNLA တၢ်ရၤလီၤကျဲအီၤဒ်န့ၣ် မ့ၢ်ဝဲဒၣ်တၢ်ကဒုးလီၤပှီၢ်သုးမီၤစိရိၤဒီး တၢ်ကမၤဟးဂီၤက့ၤသုးမီၤစိရိၤအဂီၢ် တၢ်ပာ်လီၤကျိၤကျဲသနူအိၣ်တ့ၢ်ဝဲအနံၣ် 70 ဘျဲၣ်လၢပမၤတ့ၢ်တၢ်ပၢၢ်ဆၢ လၢအယံၤတ့ၢ်ဝဲလၢကျဲဒ်လံအဖီခိၣ်အဃိ တၢ်စဲးမၤလၢပကမၤလၢ တၢ်ပၢၢ်ဆၢအကျိၤအကျဲန့ၣ် ပလဲၤဒၣ်လၢပတၢ်ဒုးတၢ်ယၤလၢပကဘၣ်ကွၢ်ဆၢၣ်မဲာ်ဒီးဒုၣ်ဒါ ဒီးထံဖိကီၢ်ဖိကမျၢၢ် လၢကီၢ်ရ့ၣ်နွံဘ့ၣ်အပူၤလၢတၢ်ဘၣ်ကွၢ်ဆၢၣ်မဲာ်ကမျၢၢ်သ့ၣ်တဖၣ် တၢ်လုၢ်တၢ်လိၣ်တဖၣ်ဒီးတၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတနံၤဘၣ်တနံၤလၢပကဘၣ်ဟ့ၣ်ဆူၣ်ဟ့ၣ်ဂံၢ်ဘါသးအဂီၢ်န့ၣ် မ့ၢ်ဝဲဒၣ်ပဝဲ KNU အတၢ်ရဲၣ်တၢ်ကျဲၤန့ၣ် KNU ပှၤကတိၤတၢ်ပဒိၣ်စီၤသီနံၤစံးဝဲအဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်ရှဲလီၤမးနီၤ. အဝဲန့ၣ် အဝဲသ့ၣ်ပြဿနာ အဝဲသ့ၣ်ရှဲဝဲလီၤမးလၢတပၤမးနီၤ. အဝဲတဘၣ်ဃးဝဲဒၣ် KNU စ့ၢ်ကီးဘၣ် တဲဝဲဒ်န့ၣ်လီၤမးနီၤ. အဝဲတၢ်ကစီၣ်တၢ်ပာ်ဖျါပာ်ဖျါဝဲ အဂ့ၢ်အကျိၤဒ်န့ၣ်အသိးစ့ၢ်ကီးန့ၣ်လီၤ. ဒီးပကလဲၤကဒီးဝဲတၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါဒ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ တၢ်ဂ့ၢ်တၢ်ကျိၤအဂုၤအဂၤသ့ၣ်တဖၣ်လၢ ပကတဲယၤလဲၣ် လၢအဝဲဒၣ် ဒူသထူၣ်ကီၢ်ရ့ၣ် တၢ်မၤခးသံဝဲဒၣ်သုးမီၤစိရိၤ ပှၤတဂၤလၢအမ့ၢ်ဝဲ အဝဲကဲဝဲ ပြည်သူ့စစ် မးနီၤ. တဘျီခါန့ၣ် အဝဲကဲဝဲဒၣ်သဝီသး ရွာအုပ်ချုပ်ရေးမှူး မးနီၤ ဘၣ်တၢ်ခးသံအီၤတၢ်ဂ့ၢ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် KNLA သုးက့နီၣ်ဂံၢ် 1 သုးရ့ၣ် 3 တၢ်ပၢဟီၣ်ကဝီၤဖဲန့ၣ်န့ၣ် ဖဲလါ January 19 သီ 2024 ဟါလီၤခီ 4 နၣ်ရံၣ် မံးနံး 10 အဆၢကတီၢ်န့ၣ် သဝီသးပှၢ်လီၢ်လံၤတဂၤ ဘၣ်တၢ်ခးသံက့ၤအီၤန့ၣ်လီၤ. သုးမီၤစိရိၤသဝီသးပှၢ်လီၢ်လံၤလၢအမ့ၢ်ဝဲဒၣ် အူတ့ၣ်အ့ အသးနံၣ်အိၣ် 68 နံၣ်တဂၤအံၤ ဘၣ်ဖဲအဝဲကတဲာ်ကတီၤထီၣ်အသးလၢကလဲၤပိာ်ကၠိဝဲဒၣ်အလံၤလၢကၠိအဆၢကတီၢ်အခါ ဖဲအဝဲနီၣ်ထီၣ်စကဲး ဟးထီၣ်လၢဟံၣ်မဲာ်ညါကျဲမုၢ်ဖီခိၣ်အဆၢကတီၢ်ဒီး ပသ့ၣ်ညါဝဲဒၣ်လၢ အဝဲဘၣ်တၢ်ခးသံက့ၤအီၤလၢ KRF လၢအမ့ၢ်ဝဲဒၣ် ကၠဲၣ်ထိၣ် Revolution Force ပှၤသ့ၣ်တဖၣ်ခးသံကွံာ်အီၤန့ၣ်လီၤ. ဘၣ်တၢ်ခးသံက့ၤအီၤ ဘၣ် အဝဲဒၣ်ပကတဲလၢ ဘၣ်ဝဲဒၣ်လိၤလိၤန့ၣ် လွံၢ်ထံၣ်အဃိ ကျိချံသ့ၣ်တဖၣ်ဖျိသဂၢၢ်ထီၣ်ဝဲလၢအချၢဃံ ကိးဖျိၣ်ဒဲးဃၣ်ဃၣ်အဃိ အဝဲသံဝဲဒၣ်ဖဲတၢ်ကဲထီၣ်သးအလီၢ်န့ၣ်လီၤ. အူတ့ၣ်အ့အံၤ မ့ၢ်တ့ၢ်ဝဲဒၣ်သုးမီၤစိရိၤ ပြည်သူ့စစ် တဂၤ ဒီးသဝီသးပှၢ်တဂၤ ဆၢကတီၢ်ခဲအံၤ အဝဲမၤဒံးတၢ်လၢ ပြည်သူ့စစ် အတၢ်ဖံးတၢ်မၤဒီး အဝဲသ့ၣ်ဃု အဝဲဃုကရၢကရိအါထီၣ်ဝဲဒၣ် ပြည်သူ့စစ် အသုးသ့ၣ်တဖၣ်ဒ်သိး တၢ်ဂံၢ်တၢ်ဘါကိးထီၣ်ဝဲလၢသုးမီၤစိရိၤအဂီၢ် တကးဘၣ်မဲာ်ညါ အဝဲဃုသ့ၣ်ညါဝဲပှၤတၢ်ပၢၢ်ဆၢဖိသ့ၣ်တဖၣ် ဒီးပှၤလၢပူထီၣ်လီထီၣ်ဝဲသုးမီၤစိရိၤ ထီဒါသုးမီၤစိရိၤသ့ၣ်တဖၣ် အဝဲဃုဝဲဒၣ်တၢ်အိၣ်တၢ်ဆိးအလီၢ်ကျိအကျဲ ဒီးလူၤတဲပျံၤတဲဖုးဝဲပှၤဟီၣ်ကဝီၤဖိ ပှၤတၢ်ပၢၢ်ဆၢဖိသ့ၣ်တဖၣ်ဟံၣ်ဖိဃီဖိ ဃုသ့ၣ်ညါပှၤတၢ်ပၢၢ်ဆၢဖိအတၢ်လီၢ်တၢ်ကျဲဒီး ဟ့ၣ်ထီၣ်တၢ်ကစီၣ်ဆူသုးမီၤစိရိၤ သုးမီၤစိရိၤသ့ၣ်တဖၣ်ဟးခးလီၤတၢ်လၢဒူပူၤသဝီပူၤ ဟဲမၤပျံၤမၤဖုးကမျၢၢ်သ့ၣ်တဖၣ်လၢ ခးလီၤတၢ်တကျိၤဘၣ်ဒိအဃိ လၢတၢ်ဂ့ၢ်ဝဲအံၤဖီခိၣ်အဃိ အဝဲဘၣ်တၢ်ခးသံက့ၤတၢ်ရှဲပျီကွံာ်အီၤန့ၣ်လီၤ. မ့မ့ၢ်ဝဲလၢပဝဲတၢ်ပၢၢ်ဆၢဖိတကပၤ ပပာ်ပနီၣ်လၢအဝဲမ့ၢ်ဝဲဒၣ်တၢ်ဒုးယၤပှၤလၢအဝဲမ့ၢ်ဝဲဒၣ်ပှၤလၢ ဒုးထီဒါလီၤအသးဒီးပှၤ ဒီးဃုဝဲဒၣ် တၢ်ဘၣ်ဘျုးလၢမီၤစိရိၤအဂီၢ်ဒီး မ့ၢ်ဝဲပဒုၣ်ပဒါကျဲအဃိ ဘၣ်တၢ်မၤရှဲမၤပျီက့ၤအီၤဒ် ကမျၢၢ်သ့ၣ်တဖၣ်အတၢ်ကလီၤသထြုၣ်ကကိညၢ်လီၤအဂီၢ်န့ၣ်လီၤ. အဝဲမ့ၢ်ပှၤတဂၤလၢဟးဃုသ့ၣ်ညါတၢ်ကိးမုၢ်နံၤဒဲးဃၣ်ဃၣ်ဒီး အဝဲမ့ၢ်ပှၤလၢဒူးဖီၣ်ဒီးလူၤမၤတံာ်တာ် မၤဒၢမၤနးစ့ၢ်ကီးထံဖိကီၢ်ဖိကမျၢၢ် ဒီးဒိးသန့ၤအသးလၢသုးမီၤစိရိၤသဘီယူၤဃီအဃိ မ့ၢ်ဝဲမီၤစိရိၤအပှၤအဃိ ဘၣ်တၢ်ခးသံကွံာ်အီၤလၢ KRF လၢမ့ၢ်ဝဲ ကၠဲၣ်ထိၣ် Revolution အဖွဲ့ လီၤတံၢ်လီၤဆဲးန့ၣ်လီၤ. အဝဲန့ၣ်မ့ၢ်တၢ်ကဲထီၣ်သးလၢသုးက့ 1 ဒူသထူၣ်ကီၢ်ရ့ၣ် လၢကၠဲၣ်ထိၣ်ကီၢ်ဆၣ်တပၤမ့ၢ်နီၤ. ဒီပုၢ်ဒီဝဲၢ် တဟါညါ တၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်ထဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပသ့ၣ်ညါလၢတၢ်ကစီၣ်သ့ၣ်တဖၣ်ဟးဒ်အံၤ ဒ်တၢ်ကစီၣ်ပာ်ဖျါအသိးတတဲပၠးဒီပုၢ်ဒီဝဲၢ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤလၢအါန့ၢ်န့ၣ်ဒီး အိၣ်ဝဲဒၣ်လၢပသ့ၣ်ညါလၢသိၣ်မှံၤသၢဖုလၢနပၤ တၢ်ဒုးဒုးဆူၣ်ဝဲကိးမုၢ်နံၤဒဲးဃၣ်ဃၣ်လီၤ. တၢ်ဒုးကစဲးကဲထီၣ်ကဒီးလံမ့ၢ်နီၤ. အဝဲသ့ၣ်ဒုးလီၤ မၤနၢၤတၢ်မုာ်တၢ်ခုၣ်န့ၣ် အတၢ်နာ်န့ၣ် သုးမီၤစိရိၤတအိၣ်ဘၣ်ဒီး အဝဲသ့ၣ်စးအီၣ်တၢ်ဒုးလီၤမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်မ့ၢ်နီၤ အဃိတၢ်ဂ့ၢ်တၢ်ကျိၤတၢ်ကစီၣ် အမ့ၢ်လီၤတိၢ်လီၤဆီလၢတၢ်ဂုၤတၢ်ဂၤမ့ၢ်အိၣ်ဒီးကစဲးပာ်ဖျါဒီပုၢ်ဒီဝဲၢ်မ့ၢ်နီၤ. ဒီပုၢ်ဒီဝဲၢ်တနီၤသံကွၢ်ယၤဒၣ်ဟီ တၢ်အိၣ်သးမၤသးဒ်လဲၣ် လၢသုးက့ဒီးတဘ့ၣ်တဘ့ၣ်နီၤ ဆၢကတီၢ်ခဲ သနာ်က့တၢ်ကစီၣ်န့ၣ်ဟဲလီၤမ့ၢ်နီၤ. တၢ်ကစီၣ်တၢ်အိၣ်သးန့ၣ် တဘှ့ၣ်တဘှီၣ်ဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီးလၢတၢ်ဟူးတၢ်ဂဲၤအပတီၢ်မ့ၢ်ဂ့ၤ တၢ်ဒုးတၢ်ယၤရဲၣ်ကျဲၤသးပတီၢ်မ့ၢ်ဂ့ၤန့ၣ် တၢ်ဒုးတၢ်ယၤအိၣ်ဝဲလီၤမ့ၢ်နီၤ. အဝဲအီၤဒ်န့ၣ် အဝဲပကတဲယၤလၢ ပမ့ၢ်တဲဖျါတဲယၤန့ၣ်ဟီန့ၣ် တမ့ၢ်တၢ်လၢအဘၣ်ရူးဘၣ်ဒါဘၣ်. သနာ်က့ဒီး တၢ်လၢမ့ၢ်ဟးထီၣ်လၢတၢ်ကစီၣ်ပူၤ မ့ၢ်အိၣ်ဒီးသဝီ ကီၢ်ရ့ၣ်ကီၢ်ဆၣ်သဝီကရူၢ် မုၢ်နၣ်ရံၣ်နၢ်ဖီ တၢ်ကဲထီၣ်သး ပှၤမံၤပှၤသၣ်လီၤတံၢ်ဒီး ပမ့ၢ်ပာ်ဖျါန့ၣ် မ့ၢ်တၢ်လၢအဂ့ၤဒိၣ်ဝဲလၢ ကမျၢၢ်ဖိတဖၣ်ကနၢ်ပၢၢ်ဝဲရှဲအဂီၢ်န့ၣ်လီၤ. ဒ်လဲၣ်ဒ်လဲၣ်အီၤဒီး တၢ်အိၣ်သး မ့ၢ်လီၤတိၢ်လီၤဆီ မ့ၢ်ဝံၤမ့ၢ်တဲာ် လၢမ့ၢ်စဲးကဲထီၣ်ဒီးသးဒ်လဲၣ်ခါဆူညါဒီး တၢ်လၢမ့ၢ်ပာ်ဖျါန့ၣ်ကပာ်ဖျါန့ၣ် ဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီ သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်သုဒ်လီၤ. တၢ်ဘျုးကိးဂၤဒဲး နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.